ကဲနီၤ ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ ကိးဂၤဒဲး ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel လါ July သီ 12 2025 တၢ်ကစီၣ်ခံဘိတဘိ. တၢ်ကစီၣ်ခံဘိန့ၣ် ယကတဲအီၤဘၣ်ဃးဝဲဒၣ်လိၤလိၤဒီး တၢ်ဖီၣ်န့ၢ်ဝဲဒၣ် တရူးအတၢ်မဲာ်ချံခံဂၤလၢ Ukraine အကီၢ်ပူၤနီၤ Ukraine အဝ့ၢ်ခိၣ်န့ၣ်လီၤ. ပှၤဒီဖိပၢ်ခံဂၤအံၤအကဲတရူးမ့ၢ်နီၤ, နမ့ၢ်ထံၣ်ဝဲဒၣ်ဖဲဖဲအံၤန့ၣ် ကဲ နမ့ၢ်ထံၣ်ဝဲဒၣ်တၢ်ဂၤအံၤအပၢ်မ့ၢ်နီၤ, တဲဝဲဒၣ် Ukraine န့ၣ် arrest ဝဲဒၣ် Chinese father and son on suspicion of spying ဘၣ်ခီဖျိသးလၢပှၤခံဂၤန့ၣ် ကဲဝဲဒၣ်တၢ်မဲာ်ချံန့ၣ်လီၤ. ပှၤခံဂၤအံၤန့ၣ် မ့ၢ်ဝဲဒၣ်တၢ်မဲာ်ချံစ့ၢ်ကီးလီၤ. တမ့ၢ်လၢပှၤ excuse တမ့ၢ်လၢပှၤ excuse မ့ၢ်ဘၣ် အဝဲအိၣ်ဒီးတၢ်အုၣ်ကီၤသး လီၢ်လီၢ်ခီခီလၢအဝဲဒၣ် အဝဲသ့ၣ်ဒီဖိပၢ်ခံဂၤန့ၣ် ကွၢ်ဟုၣ်ကွၢ်စူၣ်ဝဲဒၣ်ဘၣ်ဃးဒီး Ukraine အ Neptune missile programming ဘၣ်ဃးဝဲဒၣ်ဒီး Ukraine တ့ထီၣ်ဝဲဒၣ် မျိာ် missile လၢကိးဝဲဒၣ် Neptune အတၢ်ဖံးတၢ်မၤသ့ၣ်တဖၣ်န့ၣ် အီၣ်ဟုၣ်ဝဲ ပမ့ၢ်တဲလၢအီၣ်ဟုၣ်ဘျီဒီး ဆှၢန့ၢ်မၤလီၤ ဆှၢန့ၢ် Russia ပမ့ၢ်တဲတၢ်ကတိၤလၢအလၢာ်န့ၣ် အဝဲအံၤ Russia သူဝဲဒၣ်တရူး ဒီဖိပၢ်ခံဂၤဒ်သိးလၢတၢ်မဲာ်ချံ, ဒီးတၢ်မဲာ်ချံဖိပှၤငါဒီးပှ့ၤဖးဒိၣ်ဆိကမိၣ်သးမ့ၢ်နီၤ, ဒီးအဝဲလဲၤဘျၢလီၤသးဖးယံာ်လံတၢ်ဒီဖိပၢ်ခံဂၤအံၤလၢ Ukraine အဝ့ၢ်ခိၣ်န့ၣ်မ့ၢ်နီၤ, အဖိခွါတဂၤန့ၣ် လဲၤထီၣ်ဝဲဒၣ် university, no no, လဲၤထီၣ်ဝဲဒၣ် college ကၠိတဖျၢၣ်လၢဝ့ၢ်ခိၣ်လၢ Kyiv န့ၣ်, ဒီးအဖိခွါတဂၤန့ၣ် တဲဝဲဒၣ်လဲၤထီၣ်ကၠိနာ်က့န့ၣ် မၤလံာ်တဘၣ်ဘၣ်, တကျိၤတကျါဘၣ်, ဘၣ်မနုၤဃိလဲၣ် တၢ်အဝဲသ့ၣ်လဲၤတၢ်ဟီဒ်တမ့ၢ်လၢ အတၢ်ပညိၣ်လၢကလဲၤဃုတၢ်ကူၣ်ဘၣ်ကူၣ်သ့ဘၣ်, အဝဲသ့ၣ်လဲၤတၢ်ဟီဒ်လၢလဲၤကဲတၢ်မဲာ်ချံစါန့ၣ်မ့ၢ်ဒီး အဝဲတမ့ၢ်လၢအကဂုာ်ကျဲးစၢးလၢတၢ်ကူၣ်ဘၣ်ကူၣ်သ့ဘၣ်, အကဘၣ်ဃုဝဲဒၣ်တၢ်ဂ့ၢ်တၢ်ကျိၤလၢ ကဘၣ်ဟ့ၣ်ဃီၤဝဲဒၣ် Russia မ့ၢ်ဧါ, လၢ ဘၣ်မနုၤဃိလၢ ဘၣ်မနုၤဃိလၢအဝဲသ့ၣ်န့ၣ် ဘၣ်လီၤကီဝဲဒၣ် Neptune missile programming ဘၣ်ဃးဝဲဒၣ်လၢ Neptune တၢ်စုတၢ်ကဝဲၤတခါအံၤအတၢ်ဂ့ၢ်လဲၣ်, တမ့ၢ်လဲၤဃုဝဲဒၣ် ခီပညီ တမ့ၢ်ကဲဝဲဒၣ်တၢ်မဲာ်ချံလၢလဲၤကွၢ်စူၣ်ဝဲဒၣ် Zelensky Ukraine ဝ့ၢ်ခိၣ်တမ့ၢ်ဘၣ်ဒီး အဝဲ အတၢ်န့ၣ်လိၤလိၤလီၤလၢကန့ၢ်ဘၣ်ဝဲဒၣ် Neptune missile အတၢ်ဂ့ၢ်တၢ်ကျိၤဒီး ကဟ့ၣ်က့ၤဝဲဒၣ် Russia န့ၣ်လီၤ. ကဟ့ၣ်တမ့ၢ်ဘၣ် ဟ့ၣ်ဝဲဒၣ် အဆှၢတလၢဘၣ်ဝဲဒၣ်တဘျုးဘျီလံ. ဖဲတၢ်ကစီၣ်န့ၣ် တဲဖျါဝဲဒၣ်လၢတၢ်ဒီဖိပၢ်ခံဂၤန့ၣ် အမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် information copy သ့ၣ်တဖၣ်န့ၣ် အဆှၢန့ၢ်ဝဲဒၣ် အဝဲဒၣ် Russia ပူၤ ပူၤဝဲဒၣ်တဘျုးဘျီလံမ့ၢ်နီၤ. ဘၣ်ဆၣ်နာ်က့လၢလီၢ်ခံမးဒီးပှၤဖီၣ်န့ၢ်အီၤဒီဖိပၢ်ခံဂၤအံၤန့ၣ်လီၤ. ခီဖျိသးလၢအဖိခွါန့ၣ်နီၤ အဖိခွါန့ၣ် ပတဲန့ၣ်မးလၢတၢ်ဟီၣ်ဟးထီၣ်ဝဲလၢ college ကၠိ ဖဲလၢတၢ်ဟီၣ်ဟးထီၣ်ကွံာ်လီၢ်ခံန့ၣ် အဝဲ ထီၣ်ဘၣ်ကၠိလၢၤဘၣ်မ့ၢ်ဧါ, ထီၣ်ဘၣ်ကၠိမၤမနုၤလဲၣ် အဝဲလဲၤရ့မူရ့သကိး ဒီးပှၤလၢအဘၣ်ထွဲဘၣ်ဃး ပှၤသုးဖိလၢအဘၣ်ထွဲဘၣ်ဃးဝဲဒၣ်ဒီး အတ့ထီၣ်ဝဲဒၣ် Neptune missile တခါအံၤန့ၣ်မ့ၢ်နီၤ. ခီပညီန့ၣ် အဝဲမၤ connection လဲၤရ့လိာ်မုာ်လိာ်အသးဒီး ပှၤလၢအသ့ၣ်ညါဒီး မၤဘၣ်ထွဲဘၣ်ဃးအသးဒီး တၢ်တ့ထီၣ်ဝဲဒၣ် မျိာ်တကလုာ်အံၤန့ၣ်လီၤ. ဒီးဘၣ်မနုၤဃိလဲၣ် တၢ်အဝဲကလဲၤဟံးတၢ်ဂ့ၢ်တၢ်ကျိၤန့ၣ် ဘၣ်လဲၤပီဒီးပှၤဒူၣ်အံၤ မ့ၢ်တလဲၤပီပှၤဒူၣ်အံၤ နန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤဝဲလဲၣ်မ့ၢ်ဧါ. ခီဖျိသးလၢအဝဲလဲၤပီဘၣ်ဝဲဒၣ်ဒီးပှၤလၢအတ့ထီၣ်ဝဲဒၣ်မျိာ်သ့ၣ်တဖၣ်အဃိသတးန့ၣ်ဒီး အဝဲဒၣ်န့ၣ် တၢ်သ့ၣ်ညါချုးန့ၢ်အီၤဒီးတၢ်ဂ့ၢ်တၢ်ကျိၤလၢအမၤနီၣ်မၤဃါဝဲဒၣ်သ့ၣ်တဖၣ်န့ၣ် ခဲလၢာ်ခဲဆ့ all the evidence ဒီး all information မၤန့ၢ်ဝဲဒၣ်ဒီး ပှၤဖီၣ်အီၤလၢလီၢ်ခံတလၢ အဖိခွါန့ၣ်အိၣ်ပှဲၤနံၣ်လဲၣ်. ယက ထုးထီၣ်ဝဲဒၣ်ဖဲစဲးဖိနီၤ. SBU နီၤ, Ukraine Security Service, SBU ခီပညီပှၤဟံးတၢ်စီၣ် intelligence မ့ၢ်နီၤ, journalist န့ၣ် မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ တၢ်ခံဂၤအံၤ တၢ်ဒီဖိပၢ်ခံဂၤ တရူးဒီဖိပၢ်ခံဂၤအံၤ အဖိခွါတဂၤန့ၣ် အိၣ်ပှဲၤနံၣ်လဲၣ်. ဖဲအပှဲၤဖဲအံၤ အဖိခွါန့ၣ် အိၣ် 24 နံၣ်ဒီး အိၣ်ပလီၢ် ယ cap တၢ်ခါအံၤတလၢာ်ဘၣ်ဟီသၢ. Okay, anyway, အဖိခွါန့ၣ် ညါဘီၣ်ဘီၣ်လီၤ အဖိခွါန့ၣ် အိၣ် 24 နံၣ်လီၤမ့ၢ်နီၤ. ဒီးအဝဲ ခီဖျိသးလၢအကဲန့ၢ်ဝဲဒၣ် Russia အတၢ်မဲာ်ချံအဖီခိၣ်သတးန့ၣ်ဒီး Russia န့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ဃးဒီး Ukraine တ့ထီၣ်ဝဲဒၣ်မျိာ် Neptune တခါအံၤ အဂ့ၢ်အကျိၤ ဒီးဆူမဲာ်ညါန့ၣ် Russia န့ၣ် က copy ဒီးကကွၢ်လိဝဲဒၣ် Ukraine ဒီးတကးဒံးဘၣ်န့ၣ် ဖဲလၢအသ့ၣ်ညါဝဲဒၣ် Neptune အဖံးတၢ်မၤတၢ်ကဲလဲၣ် မျိာ်တခါအံၤန့ၣ် တၢ်သူဝဲကဲလဲၣ်အဂ့ၢ်အကျိၤလီၤန့ၣ် အဝဲသ့ၣ်ညါဝဲဒၣ်လၢကဘၣ်ဒီသဒၢဝဲဒၣ်ကဲလဲၣ်မ့ၢ်နီၤ. ဒီးခဲခဲအံၤန့ၣ် ပက တချုးလၢယကတဲ ပကဒုးနဲၣ်လိာ်သး Neptune ဘၣ်န့ၣ်နီၤ ပဒုးနဲၣ်လိာ်သး missile ဒံးဘၣ်န့ၣ် ကဲ တဲဝဲဒၣ်ယဲ ဒ်လဲၣ်ဒ်လဲၣ်န့ၣ်မ့ၢ် တၢ်ဒီဖိပၢ်ခံဂၤအံၤန့ၣ် တၢ်ဖီၣ်ဃာ်ခဲခဲအံၤ သနာ်က့န့ၣ်နီၤ တၢ်တဟ့ၣ်အီၤဝဲဒၣ်တၢ်ခွဲးတၢ်ယာ်လၢ ခီပညီ Ukraine န့ၣ် ဘိးဘၣ်သ့ၣ်ညါဝဲဒၣ်လၢတရူးဝံၤလံနီၤ. ဘိးဘၣ်သ့ၣ်ညါဝဲဒၣ်တရူးဝံၤလံ လၢတရူးအပှၤန့ၣ် ဟဲကဲဝဲဒၣ် Russia တၢ်မဲာ်ချံ ဟဲအီၣ်တၢ်ဂ့ၢ်တၢ်ကျိၤ ဘၣ်သ့ၣ်သ့ၣ်တမ့ၢ်ဟ့ၣ်ဝဲဒၣ်ထဲ Russia ဘၣ် ဒီးကဟ့ၣ်စ့ၢ်ကီးဝဲဒၣ်ဒီး တရူးစ့ၢ်ကီးမ့ၢ်နီၤ. ဒီးဘၣ်မနုၤဃိလဲၣ် ပမ့ၢ်က့ၤကွၢ်က့ၤန့ၣ် ဒ်လဲၣ်ဒ်လဲၣ်လၢပတဲသးမဟါကၢန့ၣ် between Ukraine ဒီး Russia န့ၣ် တရူးန့ၣ် အဃုထၢဝဲဒၣ်လၢ Russia လီၤ. အတဃုထၢဝဲဒၣ် Ukraine ဘၣ်. ဒီးအဝဲ Ukraine ဟီဒုန့ၣ် လၢအပူၤကွံာ်တချုးလၢတၢ်ဒုးစးထီၣ်သးဒီး Russia ဘၣ်န့ၣ် အဝဲသ့ၣ်န့ၣ် မၤသကိးစံးဘှါယဲဒီးတရူးလီၤ. တရူးလဲၤဘျၢလီၤကျိၣ်ဘျၢလီၤစ့ဒီဒူၣ်ညါ လၢအဝဲဒၣ် Ukraine ကီၢ်န့ၣ် ဒီးသနာ်က့လၢတၢ်ဒုးကဲထီၣ်ဝံၤလီၢ်ခံဘျီဒုဒီး ဒ်လဲၣ်ဒ်လဲၣ်ဒီး အဝဲဒၣ်တရူးန့ၣ် အိၣ်ဃူဝဲဒၣ်လၢ Russia လီၤ. ဒ်အံၤအဖီခိၣ်န့ၣ် ပကတဲလဲၣ် အဝဲ တုၤလၢပှၤသ့ၣ်ညါဝဲဒၣ်လၢပှၤခံဂၤမ့ၢ်ဝဲဒၣ် Chinese နီၤ, ပှၤဒီပုၢ်ဝဲၢ်ခံဂၤမ့ၢ်ဝဲဒၣ် Chinese န့ၣ်ဒီး ပှၤဘိးဘၣ်သ့ၣ်ညါဝဲဒၣ်လၢတရူးကီၢ်, ဘၣ်ဆၣ်သနာ်က့န့ၣ် တၢ်ဒီပုၢ်ဝဲၢ်ခံဂၤန့ၣ် တၢ်တဟ့ၣ်အီၤတၢ်ခွဲးတၢ်ယာ်လၢ အကကိးဝဲဒၣ် lawyer အပီၢ်ရီဘၣ်. ဘၣ်မနုၤဃိလဲၣ် နမ့ၢ်ကဲထီၣ်ဝဲဒၣ် ခီပညီ တၢ်ကမၣ်တခါခါ နမ့ၢ်ဘၣ်တၢ်ကမၣ်န့ၣ် ပှၤကညီန့ၣ် အိၣ်ဒီးတၢ်ခွဲးတၢ်ယာ်လၢ အကဘၣ်ကိးဝဲဒၣ်အ lawyer မ့ၢ်နီၤ ဒ်သိးလၢကဟဲမၤစၢၤအီၤ. ဘၣ်ဆၣ်သနာ်က့ တဲဝဲဒၣ်လီၤလီၤဆဲးခဲအံၤန့ၣ် တၢ်ဒုးဃာ်အီၤဒီးတၢ်တဒုးထံၣ်အီၤဒီးမတဂၤမးဘၣ်, ဒီးအဝဲသ့ၣ်န့ၣ် ကကိးဝဲဒၣ်အ lawyer နာ်က့န့ၣ် တန့ၢ်ဘၣ်လၢ ကဒုးဝဲဒၣ် case တခါအံၤမ့ၢ်နီၤ. ဘၣ်မနုၤလဲၣ် lawyer မ့ၢ်ဂ့ၤဒီး ဘၣ်သ့ၣ်သ့ၣ်အတၢ်ကပူၤလီၤ. ဘၣ်ဆၣ်သနာ်က့ ပှၤတဟ့ၣ်ဝဲဒၣ်အခွဲး ဘၣ်မနုၤလဲၣ် တၢ်ကမၣ်အံၤဒိၣ်မး တမ့ၢ်တၢ်ကမၣ်ဆံးဆံးဖိဧါနီၤ. နလဲၤအီၣ်ဟုၣ်ဝဲဒၣ်လၢ Ukraine တ့ထီၣ်ဝဲဒၣ်မျိာ် တၢ်ခူသူၣ်သ့ၣ်တဖၣ်န့ၣ်နီၤ, အဝဲန့ၣ်တမ့ၢ်တၢ်ကမၣ်ဆံးဆံးဖိဘၣ်. တၢ်လၢတၢ်မဲာ်ချံန့ၣ် မုၢ်ကီၢ်သ့ၣ် အကတၢၢ်န့ၣ်ပှၤမၤဒ်လဲၣ်, တၢ်လၢတၢ်မဲာ်ချံန့ၣ် အကတၢၢ်န့ၣ်ပှၤမၤသံအီၤလီၤ. မ့ၢ်အိၣ်ဘၣ်ထံကီၢ်လၢပှၤဘျးလီၤကိးတရၢန့ၣ် ပှၤကဘျးလီၤကိးလီၤ. မ့ၢ်အိၣ်ဘၣ်ထံကီၢ်လၢပှၤခးသံတရၢန့ၣ် ပှၤကခးသံလီၤ. ဘၣ်ဆၣ်န့ၣ် Ukraine ကီၢ်ဟီဒီး ပတနၢ်ပၢၢ်ဘၣ်ဒီး တၢ်ကစီၣ်အီၤတတဲဝဲဒၣ် လီၤတံၢ်လီၤဆဲး မ့ၢ်ပှၤကမၤယဲလၢလီၤစဲးခဲဒီး ပှၤပိာ်ဖီၣ်န့ၢ်အီၤချုးချုးလီၤ. ဖီၣ်န့ၢ်ချုးသီဒီး ပှၤဒုးဃာ်လီၤတံၢ်လံ ပှၤကစံၣ်ညါန့ၣ်လီၤတံၢ်လံ ပှၤတဒုးကိးန့ၢ်အဝဲသ့ၣ်လၢ lawyer ဘၣ်နီၤ. ဒ်လဲၣ်ဂ့ၤလဲၣ် တၢ်ကမၣ်န့ၣ်ပူၤတန့ၢ်ဘၣ်. အဃိန့ၣ်ဒီး Ukraine မ့ၢ်အိၣ်ဝဲဒၣ်ဒီးတၢ်သိၣ်တၢ်သီလၢကဘျးဝဲသ့ၣ်ကိးဒီး ပှၤကဘျးဝဲသ့ၣ်ကိးလီၤ. ဒီးနထူမုၢ်ဝါအဖိခွါန့ၣ် 24 နံၣ်ညါဘီၣ်ဘီၣ်လီၤနီၤ မုၢ်ကီၢ်နီၤ. ဒီးဘၣ်ဆၣ်သနာ်က့ဒီး ပကတဲလဲၣ် ခီမၤတၢ်တဂ့ၤဘၣ်ဒီး ပတဲတၢ်တဂ့ၤဘၣ် လူၤကလူၤပိာ်ဝဲဒၣ်အခံလီၤမ့ၢ်နီၤ. အဃိသတးဒီး ပဘၣ်ကနၣ်ထွဲဒီးခံဒီး မ့ၢ် Ukraine ကမၤဝဲဒၣ်ပှၤခံဂၤကလဲၣ် ကဟ့ၣ်က့ၤဝဲဒၣ်ဆူ Russia မ့ၢ်ကဟ့ၣ်လီၤက့ၤ ဆူတရူးဧါ မ့မ့ၢ်ဒီးကစံၣ်ညီၣ်သံဝဲအကမၤဝဲကလဲၣ်န့ၣ် ပဘၣ် ကနၣ်ထွဲဒီးအခံတထံၣ်ဒီးမ့ၢ် မ့ၢ်လီၤစဲးခဲဒီး အတၢ်အဆင်တပြေတဒိၣ်ဘၣ်. အဃိသတးန့ၣ်ဒီး တၢ်လၢတၢ်မဲာ်ချံန့ၣ် အိၣ်ဝဲဒၣ်တၢ်လီၢ်ကိးပူၤဒဲး ဖဲလၢထံကီၢ်တဘ့ၣ်ဒီးတဘ့ၣ်မ့ၢ်အိၣ်ဒီးတၢ်ဒုးန့ၣ် ဘၣ်ပာ်သးဒိၣ်ကတၢၢ်လီၤနီၤ. အဃိန့ၣ် Ukraine ဒုး ပတနၢ်ဟူကြီကြီစ့ၢ်ကီးဘၣ် အါအါဘၣ်မ့ၢ်နီၤ လၢအပူၤကွံာ်ဒီးအအိၣ်ပူၤဂၤပူၤဂၤ သနာ်က့ ပတနၢ်ဟူကြီကြီလၢအဝဲကထံၣ်န့ၢ်ဝဲဒၣ်တၢ်မဲာ်ချံလၢ ဘၣ်တၢ်ပျဲလီၤ Russia ဒီးဘၣ်တၢ်ပျဲလီၤဝဲဒၣ်လၢတရူးကြီကြီဘၣ်မ့ၢ်နီၤ. ဘၣ်မနုၤဃိလဲၣ် ခဲအံၤအဝဲထံကီၢ်အိၣ်ဒီးတၢ်ဒုးတၢ်ယၤန့ၣ် ပကတဲလဲၣ် အါတက့ၢ် ဒ်သိးလၢအဝဲဒုးတၢ် Russia န့ၣ် Russia ဖိသ့ၣ်တဖၣ်န့ၣ် ဟဲဟး ဟဲမၤတၢ်လၢ Ukraine ကီၢ်ဒီးတအိၣ်အါစ့ၢ်ကီးဘၣ်. အဃိန့ၣ် တၢ်မဲာ်ချံမ့ၢ်ဟဲဝဲဒၣ်လိၤလိၤဆူ Russia လၢအကဲဝဲဒၣ်ပှၤ Russia ဖိန့ၣ် တမ့ၢ်တၢ်လၢအညီလၢအကဝီၢ်န့ၢ်ဝဲဒၣ်ဆူ Ukraine အကီၢ်ဘၣ်, ကဝီၢ်န့ၢ်ဝဲဒၣ်ဆူ Ukraine အဝ့ၢ်ခိၣ်ဘၣ်. အဃိန့ၣ် Russia ကဘၣ်သူဝဲဒၣ်တရူး ဘၣ်မနုၤပမ့ၢ်ကွၢ်က့ၤတပၤန့ၣ် တရူးဒီး Ukraine န့ၣ် အ relationship အိၣ်လီၤနီၤ လၢအပူၤကွံာ်န့ၣ် အဝဲသ့ၣ်မၤသကိးဝဲဒၣ်စံးဘှါယဲအဃိနီၤ Russia န့ၣ် ဘၣ်သူဝဲဒၣ်တရူးန့ၣ်လီၤ. တၢ်လၢတရူးန့ၣ် အဝဲသ့ၣ်ကဲတၢ်မဲာ်ချံဖျဲးမး ဒီးလၢအပူၤကွံာ် သုကနၢ်ဟူဘၣ်လီၤလၢအမဲရကၤကီၢ်နာ်က့န့ၣ် ကဲထီၣ်သးဒုးကျိၤဒုးကျိၤလၢတရူးပျဲလီၤဝဲဒၣ်အတၢ်မဲာ်ချံန့ၣ် တမ့ၢ်ပှၤကလီကလီ မၤတၢ်လၢ CNN အကျါနီၤ အဝဲမၤတၢ်လၢအဝဲဒၣ် CIA ကျါ မၤတၢ်လၢပှၤမၤတၢ်ကစီၣ်အကျါနီၢ်ကါန့ၣ် မ့ၢ်အိၣ်ဒံးပှၤဖီၣ်ချုးလၢလီၢ်ခံမးနီၤ မၤနီၢ်ကါတၢ်လၢခိၣ်နၢ်ခီၣ်ထံးလီၤ အအိၣ်ဝဲဒၣ်မ့ၢ်နီၤ အန့ၣ်တခါလၢပတဲဘၣ်လိာ်သး တၢ်ဒီပုၢ်ဝဲၢ်ခံဂၤအံၤဒုး ပကတဲတ့ၢ်မးလၢ အမုၢ်နံၤမုၢ်သီဒုး အတၢ်အဆင်တပြေတဒိၣ်ဘၣ် အတၢ်ကဝံၤဝဲဒၣ်ဖဲအံၤ ပတဲတဘၣ်ဘၣ်မ့ၢ်နီၤ အန့ၣ်တခါ ဒီးဖဲအံၤ ယကဒုးနဲၣ်ဝဲဒၣ် တၢ်ဂီၤတဘ့ၣ် ယ camera ဟဲယတဲတၢ်ကလဲၣ် တဘျီဘျီယတဲတၢ်ဒီးအကပီၤဂ့ၤမး တဘျီခါအိၣ်ကီၤခံပံၣ်လၢ် ကဲယကဒုးနဲၣ်ဝဲဒၣ် information တခါနီၤ ဖဲအံၤ ဘၣ်မနုၤဃိလၢ Russia န့ၣ် အလီၢ်ကီဝဲဒၣ် Ukraine အ Neptune missile တခါအံၤ အဂ့ၢ်အကျိၤလဲၣ်နီၤ စံးတၢ်န့ၣ်ဒီး တၢ်လၢ Neptune န့ၣ် Ukraine န့ၣ် အတ့ထီၣ်ဝဲဒၣ်လၢ 2021 လံလံ ဒီး Ukraine န့ၣ်ဟီဒုး အဝဲတမ့ၢ်ဒၣ်အတ့တၢ်စုတၢ်ဝဲၤခဲအံၤဘၣ် သမူသကိးသ့ၣ် Ukraine န့ၣ် အတ့တၢ်စုတၢ်ဝဲၤန့ၣ် ဖးယံာ်လံမ့ၢ်နီၤ အဝဲသ့ၣ်ဒၣ်လၢညါန့ၣ် တ့ဆါစုကဝဲၤစ့ၢ်ကီးလီၤ ဆှၢလၢဟီၣ်ခိၣ်ချၢဒီတဘ့ၣ် ဆါဘၣ်န့ၣ် ပျးမ့ၢ် online ဒ်လၢအပူၤကွံာ်မ့ၢ်နီၤ သနာ်က့လၢလီၢ်ခံန့ၣ် အဝဲ တုၤစးထီၣ်ဝဲဒၣ်ဖဲအမဲရကၤဒုးပလီၢ်လၢတဘၣ်ဆါန့ၢ်ဝဲဒၣ်တၢ်စုတၢ်ကဝဲၤလၢ ဘၣ်မနုၤဃိလဲၣ် တၢ်စးထီၣ်ဝဲဒၣ်ဖဲ Myanmar မ့ၢ်နီၤ အဝဲဒၣ်ကီၢ်ပယီၤ ဘၣ်တၢ် sanction လၢအမဲရကၤဒီးအမဲရကၤသိၣ်မှံၤသ့ၣ်တဖၣ်န့ၣ် ကဘၣ် sanction စ့ၢ်ကီးဝဲဒၣ် ကီၢ်ပယီၤမ့ၢ်နီၤ မ့ၢ် sanction န့ၣ် နဆါန့ၢ်တၢ်စုတၢ်ဝဲၤတန့ၢ်လၢၤဘၣ်ဒီး ဖဲန့ၣ်ဝံၤလီၢ်ခံန့ၣ် အဝဲဒၣ် Ukraine န့ၣ် ပတုာ်ဆါန့ၢ်စ့ၢ်ကီးဝဲဒၣ် မင်းအောင်လှိုင် တၢ်စုတၢ်ကဝဲၤန့ၣ်လီၤ. ဒီးဘၣ်ဆၣ်သနာ်က့ ထံကီၢ်လၢအစဲးဆါန့ၢ်ဆါန့ၢ်ဝဲဒၣ် မင်းအောင်လှိုင် တၢ်စုတၢ်ဝဲၤန့ၣ် သးပတဲန့ၣ်နီၤ အိၣ်ဝဲဒၣ် Russia အိၣ်ဝဲဒၣ်လၢ တရူးလၢပသ့ၣ်ညါညီနုၢ်သ့ၣ်တဖၣ်န့ၣ် ပှၤတရၢန့ၣ် တမ့ၢ်လၢအ sanction ဝဲဒၣ် ကီၢ်ပယီၤဘၣ်အဃိသတးန့ၣ်ဒီး အဆဲးဆါဝဲဒၣ်မ့ၢ်နီၤ မ့မ့ၢ်လၢ Ukraine အီၤဒီး ခီဖျိ Ukraine န့ၣ် different, Ukraine န့ၣ် ခီဖျိသးလၢအဝဲန့ၣ် ဟီဒ်န့ၣ် ကဲဝဲဒၣ်ထံကီၢ်လၢအလဲၤတၢ်လၢ democracy ဒီး ဖဲလၢသိၣ်မှံၤမ့ၢ်တဲအီၤလၢ နဘၣ်ပတုာ် sanction နဘၣ်ပတုာ်ဆါန့ၢ်ဝဲဒၣ် မ့ၢ်အီၤလဲၤတၢ်စုတၢ်ဝဲၤဒီး ဖဲန့ၣ်ဒီး အဝဲဆါဝဲလၢၤဘၣ်မ့ၢ်နီၤ လၢအပူၤကွံာ်တဆါဖးအါညါ ဒီးအဝဲဒၣ်မ့ၢ်အီၤလဲၤလဲၤမၤသံဘၣ် ပှၤကမျၢၢ်ဖိလၢ Ukraine တၢ်စုတၢ်ဝဲၤန့ၣ် ဖးရၤစ့ၢ်ကီးလၢအပူၤကွံာ် သနာ်က့ခဲဒုးတမ့ၢ်လၢၤဘၣ်မ့ၢ်နီၤ အဝဲအံၤတခါ Ukraine အိၣ်ဝဲဒၣ်ဒီးတၢ်ကူၣ်ဘၣ်ကူၣ်သ့လၢ တ့ဝဲဒၣ်တၢ်စုတၢ်ဝဲၤန့ၣ်လၢညါလံၤလံၤ တမ့ၢ်ထဲခဲအံၤဘၣ် လၢ Soviet ကၠိလံၤလံၤ နက့ၤကွၢ်ကဒါက့ၤမိၢ်သကိးသ့ၣ်လၢ Soviet အကၠိတချုးလၢ Soviet လီၤပှီၤဒံးဘၣ်န့ၣ် ကယဲၢ်မ့ၢ်တၢ်တ့ထီၣ်ဝဲဒၣ် nuclear power plant သ့ၣ်တဖၣ်န့ၣ် အအိၣ်ဖဲလဲၣ် အအိၣ်ဝဲဒၣ်ဖဲ Ukraine အကီၢ်ပူၤန့ၣ် အဃိန့ၣ် Ukraine ထံဖိကီၢ်ဖိအိၣ်ဒီးတၢ်ကူၣ်ဘၣ်ကူၣ်သ့ဖးအါညါ ဘၣ်ဃးလၢတၢ်တ့တၢ်စုတၢ်ဝဲၤ ဒီးဘၣ်သ့ၣ်သ့ၣ်လၢယံာ်ထီၣ်ယံာ်ထီၣ်န့ၣ် Ukraine န့ၣ် ကက့ၤတ့ဝဲဒၣ် nuclear န့ၣ် ပတသ့ၣ်ညါဘၣ် ကွၢ်လၢတၢ်ဆီၣ်သနံးတၢ်အိၣ်သးအဖီခိၣ်မ့ၢ်နီၤ ဒီးဒ်လဲၣ်ဒ်လဲၣ်က့န့ၣ် ပကတဲဘၣ်ဃးလၢ Ukraine R360 Neptune missile တခါအံၤန့ၣ် ဂ့ၤဒိၣ်မး အကစၢ်တ့ထီၣ်ဝဲဒၣ်တယံာ်ဒံးဘၣ် ဒီးအဝဲသူဝဲဒၣ်ဒ်လဲၣ်န့ၣ် နမ့ၢ်ကွၢ်ဝဲဒၣ်ဖဲယကမၤဒိၣ်ထီၣ်စဲးဖိနီၤ နမ့ၢ်ကွၢ်ဝဲဒၣ်ဖဲဖဲအံၤန့ၣ် အဝဲ အအိၣ်ဝဲဒၣ် 150 kilogram, 330 pound, ဒီးပကကွၢ်ဝဲဒၣ်တစဲးတမှဲၤဖိဖဲလီၤနီၤ ဘၣ်ဃးလၢစုကဝဲၤအဂ့ၢ်အကျိၤန့ၣ် ယနၢ်ပၢၢ်အါက့ဘၣ်, ဒီးဒ်လဲၣ်ဒ်လဲၣ်န့ၣ် အခိၣ်သၣ်ဃံန့ၣ် ကဲဝဲဒၣ် radar တၢ်လၢ radar မ့ၢ်ဝဲဒၣ် အဘၣ်ဂၤဒၣ် အဘၣ်ဃုကျဲနၢကျဲမ့ၢ်နီၤ ဒ်သိးလၢကခးတၢ်, ခံပတီၢ်ပတီၢ်ဒီး ကဲဝဲဒၣ်တၢ်လၢ explode တၢ်လၢအကမၤပိၢ်ဖးတၢ် အကဒုးအူအီၣ်တၢ်န့ၣ်မ့ၢ်နီၤ ပတဲတ့ၢ်မးလၢ အဘျါအူဘျါအ့ၣ်တကအိၣ်ဖဲတၢ်တီၤသ့ၣ်နီၤ လၢကပိၢ်ထီၣ်တၢ်အဂီၢ်, ဒီးဒ်လဲၣ်ဒ်လဲၣ်န့ၣ် တၢ်လၢပကကွၢ်ဝဲဒၣ်ဖဲအံၤတခါန့ၣ် နကထံၣ်ဝဲဒၣ်ဖဲအံၤမ့ၢ်နီၤ Ukraine တ့ထီၣ်ဝဲဒၣ် R360 Neptune တခါအံၤန့ၣ် သူဝဲဒၣ်အါတက့ၢ်လၢထံ, ဘၣ်မနုၤဃိလဲၣ် အဝဲ အခးဝဲဒၣ်ကဘီမ့ၢ်နီၤ ပှၤတ့ထီၣ်အါလၢခးကဘီလီၤ. ဒီးနခးအီၤသ့လၢကလံၤကျါ နခးအီၤသ့လၢဟီၣ်ခိၣ်လိၤ နခးသ့လၢထံကျါ, စံးဒ်န့ၣ်ဒီး အဝဲ မျိာ်ဘၣ်တနီၤနီၤပှၤတ့အီၤန့ၣ် ထံၣ်ဧါ, မျိာ်ဘၣ်တနီၤနီၤပှၤတ့ဝဲဒၣ်န့ၣ် နမ့ၢ်ခးဝဲဒၣ်လၢ အဝဲဒၣ် booster လၢဒ်သိးလၢ ကါလိၤကဲမ့ၢ်နီၤ ဟ့ၣ်တၢ်ဒိကဲန့ၣ် နခးသ့တၢ်လီၤ နလဲၤခးဝဲဒၣ်လၢကဘီယူၤလိၤန့ၣ်ဘၣ်, ဒီးပှၤလၢခး ပှၤလၢတ့ဝဲဒၣ်လၢခးကဘီယူၤကျါ နခးကဘီယူၤလီၤ, ဒီးမ့ၢ်တ့လၢခးလၢကဘီပူၤကျါ နခးကဘီပူၤလီၤ. ဘၣ်ဆၣ်သနာ်က့ Ukraine အ Neptune တခါအံၤန့ၣ် အဂ့ၤလီၤဆီဝဲဒၣ်လၢ အအဲၣ်ဒိးခးဖဲလဲၣ်နခးသ့လီၤ. အကထီၣ်လၢကဘီယူၤလိၤဒီးန့ၣ်, အကထီၣ်ထီၣ်ဝဲဒၣ်လၢကါလိၤဒီးန့ၣ်, အကထီၣ်ထီၣ်ဝဲဒၣ်လၢ ကဘီလိၤ စံဒြိလိၤသ့ၣ်န့ၣ်ခဲလၢာ်လီၤ. ဘၣ်မနုၤဃိလဲၣ် လၢအဝဲတဘျီလၢ်လၢ်လၢအလဲၤခးတၢ်ဆူ Crimea Kerch တိၤလၢပမ့ၢ်ထံၣ်ဝဲဒၣ်လၢအပူၤကွံာ် ခးလီၤဘျၢဝဲဒၣ် Russia အကဘီဖးဒိၣ်န့ၣ် လီၤစုၣ်တဘျုးဘ့ၣ်ညါ ဒီးအ submarine စ့ၢ်ကီး လီၤစုၣ်စ့ၢ်ကီးမ့ၢ်ဧါ, ဟးဂီၤစ့ၢ်ကီးန့ၣ်န့ၣ် လၢအသူဝဲဒၣ် Neptune တခါအံၤလီၤ. အဃိန့ၣ် အဖးဂ့ၤညါ, အဃိန့ၣ် Russia န့ၣ် ကဘၣ်သ့ၣ်ညါဝဲဒၣ် Ukraine အတၢ်ခူသူၣ်, မ့ၢ်တသ့ၣ်ညါဝဲဘၣ်န့ၣ် အဝဲမၤဟးဂီၤဝဲတသ့ဘၣ်. အမ့ၢ်တသ့ၣ်ညါဝဲဒၣ် Neptune တခါအံၤ အတၢ်ဖံးတၢ်မၤခိၣ်နူာ်ဘၣ်, လၢပတဲကဲကဲဟီန့ၣ် အ detail ပတသ့ၣ်ညါဘၣ်လၢအကိာ်ပူၤအတၢ်ဂ့ၤတၢ်ဝါမ့ၢ်နီၤ, တၢ်လၢပသ့ၣ်ညါန့ၣ် အိၣ်ဒၣ်ပှဲၤပှဲၤအံၤလၢ နီၢ်ကီၢ်တၢ်တခါအံၤန့ၣ် အဝဲ copyright နီၢ်ဆါ ယလဲၤ screen cap န့ၢ်အီၤလီၤ, ယစံးမးတန့ၢ်ဘၣ်တၢ်ဂီၤတဘ့ၣ်, အဝဲ ပကတဲလဲၣ် Russia န့ၣ် လီၤကီဝဲဒၣ်လၢကဘၣ်သ့ၣ်ညါဝဲတၢ်ဂ့ၢ်တၢ်ကျိၤခါ, အမ့ၢ်တသ့ၣ်ညါဘၣ်န့ၣ် Ukraine ကသူဝဲဒၣ်အ Neptune ခါန့ၣ် ကခးဆူမဲာ်ညါန့ၣ် အတၢ်ကဘၣ်ဒိဘၣ်ထံးကဟးဂီၤအါထီၣ်ထီၣ်လီၤ. အမ့ၢ်သ့ၣ်ညါဆိန့ၣ် အကဘၣ်တ့ထီၣ်ဝဲဒၣ်တၢ်စုတၢ်ကဝဲၤလၢ ကသဂၢၢ်ဆိဝဲဒၣ် Neptune တခါအံၤမ့ၢ်နီၤ လၢအဝဲဒၣ် missile တခါအဂ့ၢ်န့ၣ်လီၤ. အဃိသတးန့ၣ် Ukraine အ Neptune တခါအံၤအဂ့ၤလီၤဆီ ဘၣ်တကးဘၣ်န့ၣ် အဝဲ Ukraine ခးဝဲဒၣ်တၢ်န့ၢ်တုၤလၢ 280 ခီပညီ long range မ့ၢ်နီၤ, အဝဲသ့ၣ်ပာ်ဝဲဒၣ်လၢ long range ဒီးတၢ် 280 န့ၣ် တမ့ၢ်တၢ်လၢဖုၣ်ဘၣ် ဖးယံာ်ဖိညါစ့ၢ်ကီး. အဃိသတးန့ၣ်ဒီးအဝဲ မ့ၢ်ဝဲဒၣ် long range ဒီး Ukraine ခးတၢ်န့ၣ် အါဝဲဒၣ်လၢထံ, ခးအါတက့ၢ်ခးလီၤဘျၢဝဲဒၣ် Russia အကဘီသုးသ့ၣ် လၢပီၣ်လဲၣ်တခီပၤဒီး Crimea မတၤသ့ၣ်တဖၣ်န့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ. အဃိန့ၣ် Russia လိၣ်ဘၣ်ဝဲဒၣ်တၢ်ကျိၤသပှၢ်တၢၢ်ဒီးသူအီၤဝဲဒၣ် တရူးဒီဖိပၢ်ခံဂၤန့ၣ် လၢအလဲၤကဲနီၣ်တၢ်မဲာ်ချံ ဒီးတဲဝဲဒၣ်ဒ်အံၤ တၢ်ကစီၣ်တဲဝဲဒၣ်လၢ တၢ်ဂ့ၢ်တၢ်ကျိၤလဲၤတုၤဝဲဒၣ်လၢ Russia အစုပူၤလံ. ဘၣ်မနုၤဃိလဲၣ် အဝဲဒၣ် Neptune တခါ ပှၤတ့အီၤကဲလဲၣ် ပှၤမၤကဲလဲၣ်န့ၣ် လၢအဝဲသ့ၣ်တၢ်မဲာ်ချံခံဂၤန့ၣ် မၤန့ၢ်ဝဲဒၣ်န့ၣ် ဆှၢန့ၢ်ဝဲဒၣ် Russia အတၢ်ဂ့ၢ်တၢ်ကျိၤန့ၣ် န့ၢ်ဝဲဒၣ်အပူၤကွံာ် dollar လံမ့ၢ်နီၤ. အဃိသတးန့ၣ်ဒီး အဝဲအံၤတၢ်လၢ Ukraine ကဘၣ်ပာ်သူၣ်ပာ်သးဝဲဒၣ်န့ၣ် တၢ်လၢ Ukraine ဘၣ်ပာ်သူၣ်ပာ်သးဝဲန့ၣ် အကဘၣ် update က့ၤဝဲဒၣ်လီၤ. မ့မ့ၢ်လီၤလၢတၢ်တခါလီၢ်လီၢ်န့ၣ်ဒီး ဒုၣ်ဒါသ့ၣ်ညါလံ. ဘၣ်သ့ၣ်သ့ၣ်နခးတၢ်ဆူမဲာ်ညါန့ၣ် ဒုၣ်ဒါမ့ၢ်ခိးသဂၢၢ်နခိၣ်လၢအီၤ ပှၤတဂၤတၢ်အိၣ်ကဲ ယဘၣ်မၤကဲ ပှၤတဂၤဟဲကဲ ယဘၣ်မၤကဲန့ၣ် တုၤလၢအမ့ၢ်သ့ၣ်ညါဝဲဘျီဒ်န့ၣ် အဝဲတညီလၢၤဘၣ်. Ukraine နာ်က့န့ၣ် ကဘၣ် update ထီၣ်က့ၤဝဲဒၣ် ကဘၣ် upgrade က့ၤဝဲဒၣ်အ missile တခါအံၤ ကဘၣ်တ့ၢ်လီၤအါထီၣ်တၢ်ဖိတၢ်လံၤ ကဘၣ်မၤလီၤဆီထီၣ်ဝဲတခါခါမ့ၢ်နီၤ. မ့တမ့ၢ်ဘၣ်ဒီး တၢ်ဂ့ၢ်တၢ်ကျိၤတုၤလၢဒုၣ်ဒါကၠိဒီးတညီလၢၤဘၣ်မ့ၢ်နီၤ. အဝဲ တၢ်လၢပဘၣ်နၢ်ပၢၢ်စ့ၢ်ကီးဝဲဒၣ်လၢတၢ်မဲာ်ချံသ့ၣ်တဖၣ်န့ၣ် ဖံးတၢ်မၤတၢ်သ့ၣ်တဖၣ်န့ၣ်ဒီး အဝဲ ဟူးဂဲၤဝဲဒၣ်လၢ Ukraine ဒုၣ်ဒါ လၢအမ့ၢ်ဝဲဒၣ် Russia သ့ၣ်တဖၣ်န့ၣ် အဂီၢ်အဃိန့ၣ်ဒီး ဘၣ်သ့ၣ်သ့ၣ်လၢ Ukraine န့ၣ် ကဘၣ်တ့ဝဲထီၣ်ဝဲဒၣ်လၢအသီ မ့တမ့ၢ်ဘၣ်ဒီး ကဘၣ်တၢ်တခါအံၤန့ၣ် ကဘၣ် upgrade ထီၣ်ဝဲဒၣ်လၢအသီ ဘၣ်မနုၤအဃိလဲၣ် Russia မၤန့ၢ်ဝဲဒၣ် ဘၣ်ဃးဒီး Neptune တၢ်ဂ့ၢ်တၢ်ကျိၤ လံမ့ၢ်နီၤ မ့ၢ်မၤန့ၢ်ဝဲပှဲၤမျးယါမျးယါတသ့ၣ်ညါဘၣ် ဘၣ်ဆၣ်သနာ်က့ဒ်သိးလၢတၢ်ကစီၣ်ပာ်ဖျါဝဲဒၣ်န့ၣ်ဒုး အဝဲဒၣ်တၢ်မဲာ်ချံခံဂၤန့ၣ် ဆှၢဝဲဒၣ်တၢ်ဂ့ၢ်တၢ်ကျိၤတုၤဝဲဒၣ်လၢ Russia အစုပူၤလၢပူၤကွံာ်တလါန့ၣ် လံမ့ၢ်နီၤ မ့ၢ်န့ၢ်ဘၣ်ဝဲ 100% 80% ဒုးတၢ်ကစီၣ်တတဲဝဲလီၤတံၢ်လီၤဆဲးဘၣ် အဝဲတခါလၢပတဲဘၣ်န့ၣ်လိာ်သး Ukraine တ့ထီၣ်ဝဲဒၣ်အတၢ်စုတၢ်ကဝဲၤလၢပကိးဒၣ် Neptune န့ၣ်ဂ့ၤ လၢအကစၢ်တ့ဝဲဒၣ်ဒီးသူဝဲဒၣ်ဒီး Russia အဲၣ်ဒိးမၤဟးဂီၤဝဲဒၣ်န့ၣ်လီၤ. အန့ၣ်တခါလၢပတဲဘၣ်န့ၣ်လိာ်သးနီၤ ဒ်သိးပတဲန့ၣ် ပူၤကွံာ်အါတက့ၢ် Ukraine ခးတၢ်နၢၤလၢထံန့ၣ် သူဝဲဒၣ် Neptune တခါန့ၣ်လီၤ. အဝဲတၢ်ကစီၣ်ခံဘိတဘိလၢပတဲဘၣ်န့ၣ်လိာ်သးနီၤ မ့မ့ၢ်လၢတၢ်ဒုးတၢ်ယၤဒုးဒီး ပသ့ၣ်ညါလီၤနီၤ တနံၤဒီးတနံၤန့ၣ် ခးလိာ်သးကိးမုၢ်နံၤတဝံၤဒံးဘၣ်ဒီး အဝဲတၢ်ဒုးတၢ်ယၤဒီးတဝံၤဒံးစ့ၢ်ကီးဘၣ် မ့ၢ်တၢ်မုာ်တၢ်ခုၣ်ကဲထီၣ်တကဲထီၣ်န့ၣ်ဒီး ပဘၣ်ကနၣ်ထွဲခံကွ့ၢ်ကွ့ၢ်တၢ်လီၤဆီမ့ၢ်အိၣ်ဒီး ပကဟဲ update လိာ်သးကွ့ၢ်ကွ့ၢ်န့ၣ်လီၤ. မုၢ်သကိးသ့ၣ် ပကထံၣ်လိာ်သးလၢတၢ်ကစီၣ်ခဲကနံၣ်တဘိကဒီးနီၤ တၢ်ဘျုးလီၤ.